တနံၤညါဟဲတိၢ်နီၣ်လၢအသးဒီးလံလၢမုၢ် 6 နံၤ ဂီၤနီၢ်ခုၣ် တၢ်ဆၢကတီၢ်လၢတီၢ်ခဲအံၤန့ၣ် အါနီၢ်လၢ ဖံးတၢ်မၤတၢ်, တၢ်ဖံးတၢ်မၤလၢ ကူဘုဖီၣ်ဘု အါနီၢ်န့ၣ်ဒီး အါလၢဖီၣ်လီၤတီၢ်ခဲအံၤနီၢ် ကူန့ၣ် အါလၢကူဝဲဒၣ် ဘူးထီၣ်ကဝံၤအါလံ, အိၣ်တနီၤဒံး ခၢထီၣ်ဒံး လၢတန့ၢ်ကူဒံးဘၣ်, ဒီးတၢ်လီၢ်တၢ်ကျဲတတီၤတတီၤ တလီၤဂာ်လၢအသးဘၣ်နီၢ်, တၢ်လီၢ်ကိၢ်တၢ်လီၢ်ကျံၣ် မၤဆိမၤချ့ မၤနီၣ် ဘၣ်တတီၤဒီးဘုလါဒံးနီၢ် တဂ့ၤကူဒံးဘၣ်, ဘၣ်တတီၤဝံၤကၠီဒီလံဖးဆံးလံ အန့ၣ်န့ၣ် တလီၤဂာ်လၢအသးဒီးတၢ်ထံထၣ် တၢ်သူၣ်အုးသးအုးတဘၣ်ယိၣ် လၢမူခိၣ်က့ၤလံာ်စီၣ်ဂီၤ ဒီးတၢ်ဆၢကတီၢ်လၢကီၢ်ကၠီၣ်တဲၣ် တနံၤခံနံၤဆူညါပၤ တဲဝဲဒၣ်ဘၣ်ဃးလၢ က့ၤလံကဟဲထီၣ်ဒီး က့ၤလံာ်စီၣ်ဂီၤ ဖးယိ ကက့ၤနုာ် မၢကၢ်န့ၣ် ပအိၣ်လၢကၠီၣ်တဲၣ်ထးကီၢ်ပၤအံၤန့ၣ် ဖးကနုာ်အီၤန့ၣ် တပီဘၣ်ဒိနီၢ်က့ၢ်ဘၣ်, မၢကၢ်အိၣ်ပူၤတီၤပူၤတီၤ, တၢ်အုၣ်ခံအုၣ်အုၣ်ဒီး လီၤမုၢ်လီၤမၢ်က့ၢ်စ့ၢ်, ဒီးအိၣ်ဒီးပလီၢ်ပဒီ မ့ၢ်ညါဒီး အတအရၣ်လဲၣ် တဆူၣ်လဲၣ် လၢတၢ်တဲဝဲဒၣ်လၢ ក្រមឧតុ န့ၣ်ဒီး တတဲဝဲလၢ ကၠီၣ်တဲၣ်လၢထးကီၢ်ပၤန့ၣ် အကဘၣ်ဒိရၣ်လဲၣ်ဘၣ်, မ့ၢ်ညါဘၣ်ဒိရၣ်ဝဲဒၣ်လၢ ကၠီၣ်တဲၣ်လၢလၢ်ကီၢ်ပၤ ဟီၣ်ခိၣ်ဒီးတၢ်ဘၣ်တၢ်ဖးဖီ လၢလၢ်ကီၢ်ပၤန့ၣ်ဒီး ကဘၣ်ဒိရၣ်တကဲး မူခိၣ်စူၤရၣ်တကဲး, မ့ၢ်ညါပအိၣ်လၢကၠီၣ်တဲၣ်ထးကီၢ်ပၤဒီး ဘၣ်တီတီအိၣ်က့ၤအီၤ ဘၣ်တီတီအိၣ်က့ၤ ပူၤတီၤပူၤတီၤ, အန့ၣ်ဒီး ပဘၣ်သ့ၣ်ညါ ပလီၢ်ပဒီ ကးဘံကးဘၢ လၢတၢ် ကၠိတၢ်လီၤ, အန့ၣ် တဲပလီၢ်မုၢ်ဂၤဖါတံၢ်ဖံဖုပုၢ်ဝဲၢ်လၢလၢ်လၢထါဒ်န့ၣ် ဒီးတၢ်ဆၢကတီၢ်လၢမုၢ် ဆါတနံၤညါအံၤ တဲနၤဘၣ်ဃးလၢတၢ်အံးထွဲကွၢ်ထွဲဂ့ၤ ပကစၢ် တၢ်အံးထွဲကွၢ်ထွဲ လၢပဂံၢ်ပဘါ ပတၢ်အိၣ်တၢ်ဆိးကွၢ်ထွဲလီၤပကစၢ် တဲဝဲဒၣ် တၢ်လၢတၢ်အံးထွဲကွၢ်ထွဲ ပကစၢ် လီၤဆီဝဲဒၣ်ပဂံၢ်ပဘါန့ၣ် အကဲတၢ်မၤလၢကီလၢ်ဂၤန့ၣ် ပဘၣ်မၤ တၢ်လၢပမၤတၢ်ခုၣ်ထီၣ်ခုၣ်လီၤ ပမၤဟ့ၣ်လၢနဂၤလီၤ. တၢ်မၤခုၣ်ထီၣ်ခုၣ်လီၤပမၤန့ၣ် အါလၢပဟ့ၣ်လၢပကၣ်ဃၢၤ, တၢ်လၢပဟ့ၣ်လၢပကစၢ်ဒၣ်ဝဲန့ၣ် မ့ၢ်ဝဲဒၣ် ပဂံၢ်ပဘါဒၣ်ဝဲ တဲက့ၤနၤလၢတၢ်စ့ၢ်ကီးတၢ်သ့ၣ်ညါလၢနံၤညါအံၤ အတကဲတၢ်သိၣ်တၢ်သီကဘၣ်, ကဲတၢ်စ့ၢ်ကီးတၢ်သ့ၣ်ညါ, တၢ်တဲသ့ၣ်ညါနၢ်ပၢၢ်, တဲစကံးတဲစကီးဒ်န့ၣ်ဃီလီၤလီၤ. တဲဝဲဒၣ်တအိၣ်ခွံကၠး, တတဲနကအိၣ်ခုၣ်ထီၣ် မ့ၢ်ကတဲက့ၤနၤခွံကၠး ပမၤန့ၣ် ဟ့ၣ်လၢပကစၢ်အဂံၢ်ဘါဒၣ်ဝဲ တဲဒၣ် ပမၤ တၢ်လၢဟ့ၣ်ပကစၢ်အဂံၢ်ဘါဒၣ်ဝဲ တဲဝဲဒၣ် เพื่อสุขภาพ ဒၣ်ဝဲ တဲဒၣ် ခွံကၠး ပမၤ เพื่อสุขภาพ လၢအဂ့ၤ, ပสุขภาพ ဒၣ်ဝဲတဂၤတဂၤ, ပဂံၢ်ပဘါဒၣ်ဝဲတဂၤတဂၤ တၢ်လၢပဂံၢ်ဂ့ၤဘါဂ့ၤ, ပဆူၣ်ချ့ ဆူၣ်အိၣ်, အအိၣ်လၢပကစၢ်, အိၣ်လၢပကစၢ် ပကွၢ်ထွဲလီၤတမီၢ်လီၤ. တၢ်ဖံးတၢ်မၤ, တၢ်အီၣ်တၢ်အီ, တၢ်ဟူးတၢ်ဂဲၤ, တၢ်ဆိကမိၣ်တၢ်ဆိကမိၣ်န့ၣ် ပမ့ၢ်သ့ၣ်ညါအဂ့ၢ်အကျိၤ အိၣ်ဒီးဘၣ် ဒီးတၢ်အိၣ်ဆူၣ်အိၣ်ချ့ကအိၣ်ဝဲဒၣ်အဂ့ၤ, တၢ်အိၣ်ဆူၣ်အိၣ်ချ့န့ၣ်ဒီး ပမ့ၢ်စးလီၤလၢအဂ့ၤဒီး ပဘၣ်မၤန့ၣ်က့ၤ, မၤဘၣ်ဒီးဘၣ်ဘျီ, ပမၤတၢ်ဘၣ်ဘျီ ပတန့ၢ် နီၢ်ဘၣ်လၢပကတီၤဂံၢ်ကတီၤဘါကတီၤ ပကစၢ်ဒၣ်ဝဲဘၣ်နီၤ, ဘၣ်ဘျီဒီး ဟးဂူာ်ဟးဂီၤဝဲဒၣ်ဒီးက့ၤ တၢ်လၢပဂ့ၤကတီၤန့ၣ် ခွံကၠးနီၤ တဲဂ့ၤနၤ ခွံကၠး တၢတကၠးလၢအတခိၣ်န့ၣ်တဲဒၣ် တၢ်အီၣ်တၢ်အီန့ၣ် အလိၣ်ဒိၣ်ဒုန့ၣ် အတခိၣ်န့ၣ် တၢ်အီၣ်တၢ်အီ, တၢ်အီၣ်တၢ်အီ လီၤဆီဝဲဒၣ်လၢမ့ၤ, နအီၣ်မ့ၤ, အီၣ်မ့ၤဒီးအီထဲမ့ၤန့ၣ်ဒီးအီၣ်တဂၤက့ဘၣ်, ဘၣ်အီၣ်ဒီးတၢ်အီၣ် မ့ၢ်ဒီးဒ်လဲၣ်ကလဲၣ် မ့ၤန့ၣ်ကဘၣ်အီၣ်, မ့ၤန့ၣ်ကဘၣ်အိၣ်, တၢ်အီၣ်တၢ်အီ, လၢပအီၣ်တံၢ်ဒီးမ့ၤ, လီၤဆီဝဲဒၣ်တၢ်ဒီတၢ်လၣ်, တၢ်ဆူးတၢ်ဆါ တၢ်ဖံးတၢ်ညၣ် တမံၤဂ့ၤတကးဂ့ၤလၢပအီၣ်, ဘၣ်နီၢ်နီၢ်တအီၣ်တၢ်ဖံးတၢ်ညၣ်ဘၣ်ဒီးအီၣ် လၢအတၢ်လၢစးစ့, ဒ်သိးထီနီၢ်ဧါ, မ့ၢ်ဂၤတၢ်ဆူးတၢ်ဆါမံၤဂ့ၤကးဂ့ၤ, မ့ၢ်ကလၢအလိၣ်ဒိၣ်ဒၣ်လၢမ့ၤဂီၤခီ, မ့ၤဂီၤခီန့ၣ် အလိၣ်ဒိၣ်လၢပဂ့ၤအီၣ်, ဘၣ်နီၢ်နီၢ်တအီၣ်မ့ၤဂီၤခီဒီး, တအီၣ်မ့ၤဂီၤခီ, အီၣ်မ့ၤမုၢ်ထူၣ် အီၣ်မ့ၤမုၢ်ဟါ, မုၢ်ဟါလီၤန့ၣ်အီၣ်ဝဲရး, တဲတဲန့ၣ် ပအီၣ်ရးန့ၣ် ဂ့ၤအီၣ်မ့ၤရးလၢဂီၤခီဃီ, ဂီၤခီန့ၣ်အီၣ်မ့ၤရး, မုၢ်ထူၣ်ခါန့ၣ်အီၣ်မီၢ်ဘၣ်, မုၢ်ဟါလီၤအီၣ်စှၤထူၣ်, အန့ၣ်ဂ့ၤအီၣ်, ပှၤကညီတခဲန့ၣ် တမၤသးဒ်န့ၣ်ဒီး လၢခူလၢဝ့ၢ် ဂီၤခီတအီၣ်ဒီး မုၢ်ထူၣ်ခါအီၣ်မီၢ်ဘၣ် မုၢ်ဟါလီၤအီၣ်ရးဒီး အခိၣ်ခံ, ခိၣ်ခံခိၣ်ဒါလၢအသး, တဲတဲဒၣ် နမ့ၢ်တၢ်အံးဆၢကွၢ်ဆၢလၢပဂံၢ်ပဘါလၢအဂ့ၤတဲတဲန့ၣ်, ပဘၣ်အီၣ်ဂီၤခီ, ရးနဂ့ၤလၢ ကီလၢ်မုၢ်ခီ, ကီလၢ်ဘျီခီ, လၢဂီၤနီၢ်ခုၣ်နီၤ အကဲတၢ်လၢ ဂ့ၤအီၣ်, ဂ့ၤအီၣ်မ့ၤ ဒီးတၢ်အီၣ်တၢ်အီန့ၣ်ဒီး ပဘၣ်အီၣ်လၢ အဘျုးအဖှိၣ်ဒီးက့ၤ, ပဂံၢ်ဂ့ၤဘါဂ့ၤ, ဂံၢ်တဂ့ၤဝါတဂ့ၤန့ၣ် ဘၣ်ဘျီ အဟဲလၢတၢ်အီၣ်, ပကိးလၢအပသ့န့ၣ် အဟဲလၢတၢ်အီၣ်ရးကတၢၢ်ထံအီၣ်, တကးဃုန့ၣ် အအိၣ်က့ၤ, မ့ၢ်ယဒီးတၢ်အီၣ်တၢ်အီဘၣ် အလိၣ်ဒိၣ်ရး ဒ်သိးပတဲအီၣ်တၢ်အီၣ် စဲးကး, မ့ၢ်ဝဲဒၣ်ဒ်သိးလၢအဂၤ တၢ်ဒိးတၢ်လၣ်, တၢ်ဆူးတၢ်ဆါ, တၢ်ညၣ်တနီၤ, တၢ်စိတနီၤ, တၢ်စိန့ၣ် တအီၣ်ဒီးတဂ့ၤဒီးက့ၤ, အီၣ်ဒီးရးဒီးတဂ့ၤဒီးက့ၤ, အီၣ်မီၢ်ဘၣ်ထးဘၣ်တၢ်ကီမ့ၢ်ကီကးဒီး ပဘၣ်မၤမီၢ်ဘၣ်ထးဘၣ်ကြၢးဘၣ်တၢ်ဘၣ်က့ၤ, တၢ်အီၣ်တၢ်အီန့ၣ်အလိၣ်ဒိၣ်နီၤ, အီၣ်တၢ်လၢအဂ့ၤအီၣ်, တၢ်တအီၣ်ဒီးတဘၣ်ဂ့ၤအီၣ်ဘၣ်, အီၣ်တၢ်အီၣ်မ့ၤအီၣ်ထံနီၤ, ခံကးတကးန့ၣ် အီထံ, တၢ်လၢထံခါအံၤန့ၣ် အလိၣ်ဒိၣ်ဒီးက့ၤ, ပဘၣ်အီၣ်, လီၤဆီဝဲဒၣ်လၢဂီၤနီၢ်ခုၣ်ဒီးက့ၤ, ဟဲတုၤဂီၤနီၢ်ခုၣ်န့ၣ် ဘၣ်အီၣ်ထံ, ထံချံနီၢ်ဆီလၢတဂ့ၤဒီးက့ၤ, အီထံ, မိၢ်ပျၢ်အကလၢကလၢ, ဂ့ၤဒီး, ပကအီၣ်ထံချီထံကိၢ်ဝဲအီၣ်ပ့ၤနီၢ်ဂၤ, ပအီထံချီလၢအခုၣ်လီၤန့ၣ် ထံချီလၢအခုၣ်လီၤ, ဒီးမ့ၢ်တန့ၢ်ချီဘၣ်ဒ်လဲၣ်ကလဲၣ် အီထံ ธรรมดาန့ၣ်စ့က့ၤ မ့ၢ်ယလၢတချံလဲၣ်လဲၣ်ဘၣ်ညီနီၤ, တဂီၤကအီၣ်ချံတီလၢဒ်သိးလၢအိၣ်လၢတူၢ်ယဲၢ်ပူၤန့ၣ် အါန့ၣ်ခါန့ၣ်, အတပီပ့ၤနီၢ်က့ၤယလၢဂီၤနီၢ်ခုၣ်, ဒီးလီၤဆီဒၣ်ထံကလၢန့ၣ် ကကတၢၢ်တုၤလီၤဟဲတုၤထီၣ်အီ, တဘ့ၣ်ခံဘ့ၣ်ဂီၢ်, တဘ့ၣ်ခံဘ့ၣ်, လၢကီၢ်တိာ်ပူၤန့ၣ် ကီၢ်တိာ်, ဟဲတုၤဂီၤခီန့ၣ်ဘၣ်အီထံ လီၤဆီဝဲဒၣ်တနံၤညါတီၢ်ပူၤန့ၣ် တဲဝဲဒၣ် ဃီဘ့ၣ်န့ၣ်ကဘၣ်အီၣ် ကိးဂၤလီၤ, ဃီဘ့ၣ်န့ၣ်ကဘၣ်ဆဲးထီၣ်ဃီဘ့ၣ် ဂ့ၤကတၢၢ်တုၤ, ကီၢ်တိာ်လၢ ကဲအီၤธรรมดา မၤတၢ်ထးအံၤနီၤ, မ့ၢ်အါနာ်က့န့ၣ်ဒီး တဘၣ်နီတမံၤ, အါနာ်က့တဘၣ်နီတမံၤ, မ့ၢ်ဒီးဟ့ၣ်လၢအန့ၢ်ကီၢ် ကီၢ်တိာ်ဃီဘ့ၣ်, အန့ၣ်တနံၤတီၢ်နံၤတီၢ် အန့ၣ်ဒီးလၢထံ, ထံဒီး ကဘၣ်ကဲထံလၢ အဂၤ အဆှံ ထံလၢကဆှီကီး ထံလၢအဆှံတလၢကဆှီ, ထံမ့ၢ်တဆှံတကဆှီဘၣ်ဒီး အီၣ်ဒီး အကဲတၢ် ဘၣ်ယိၣ်ဆၢအုက့ၤ, ဃီဃီဒီးပှၤကညီဘၣ်ဒီးအီထံ, ထံလၢအကဲ ထံဆၢထံဆံၣ်, ထံအအိၣ်ဒီးကလံၤ နမၤလိမ့ၢ်န့ၣ် အီၣ်တဂ့ၤရၣ်လဲၣ်ဘၣ်, ဒီးစံစံအီၣ်တဘျီ ဒီးတဘၣ်နီတမံၤက့ၤက့ၤ, ဘၣ်အဂၤအီထံလၢအဂၤကဲ เครื่องชูกำลัง ကန့ၣ်န့ၣ်, ဒီး စံစံအီၣ်တဘျီဒီးတဘၣ်နီတမံၤက့ၤဘၣ်, ဘၣ်အဂၤအီၣ်ဝဲထီဘိကဲဘုဝဲဒၣ် မ့ၢ်ပှၤနီၢ်နီၢ်န့ၣ် ဟဲတုၤဂီၤခီန့ၣ် တအီၣ်ထံကဆှီဘၣ်, တအီၣ်ထံနါပျၢ်အီၤဒံးဘၣ်, အီၣ်လၢကါဖဲထံဃီလီၤ. လၢဘှီဝဲမုၢ်နီၢ်ဘၣ်ဂၤကဲဘုဒီး မၤဒီးကါဖဲခါန့ၣ်, တဲတဲန့ၣ် မ့ၢ်ကဂ့ၤဧါ, မ့မ့ၢ်ကါ ဖဲလၢအကဲဒ်သိးလၢ အဒီစီဒီစးရ့းဘျိန့ၣ် မ့ၢ်တဲအဂ့ၤန့ၣ် တဂ့ၤရၣ်လဲၣ်ဘၣ်. အအိၣ်ဒီးအံသၣ်ဆၢ အိၣ်ဒီး စိဘၣ်ကီ စိခါန့ၣ်န့ၣ် ဒ်သိး coffee mate န့ၣ် အကဲတၢ်အခးအံၤန့ၣ် အကဲစိကလိာ် စိကမူၣ်န့ၣ် နအီၣ်ရၣ်ရၣ်တဂ့ၤဒၣ်က့ၤဘၣ်, တဂ့ၤက့ၤဘၣ်. ငါကဲဘုန့ၣ် တဂ့ၤလၢက့ၤဘၣ် မ့မ့ၢ်ကဖဲလၢမ့ၢ်တဒိးမ့ၢ်ဒံးဘၣ်န့ၣ် အီၣ်မ့ၢ်အီထံတဝံၤ အီၣ်ဂ့ၤမ့ၢ်လၢအၢ အီၣ်ဂ့ၤမ့ၢ်လဲၣ်, အီၣ်ဂ့ၤအီၤလၢခံန့ၣ် ကကိညၣ်တကဲဘၣ်ဂၤအီၣ်ဝဲလၢညါ ဒီး အဂ့ၤတဲတဲန့ၣ်ဒီးထံချီ ธรรมดา န့ၣ် ဂ့ၤကတၢၢ်ထူၣ်လီၤ. အန့ၣ်လၢတၢ်ထံန့ၣ် ကဘၣ်အီၣ်က့ၤ ဘၣ်ဘျီပအိၣ် ဘၣ်ဂၤန့ၣ် အီၣ်တနံၤန့ၣ် ပအီၣ်ထံတပှဲၤဒီးဘၣ်ဂ့ၤဂ့ၤနီၤ ပလဲၤအီၣ် တၢ်ဒ်သိးတၢ်ဆူးတၢ်ဆါဘၣ်မ့ၢ်ယၤအထံအိၣ်လံ အန့ၣ်ဒီး အထိၣ်ထဲလၢစးစ့က့ၤ ဒ်သိး အဂၤ တၢ်လၢအထံရၣ်န့ၣ် ဒ်သိးဒံဧါ ဒ်သိး တတီစၢ်ကျါန့ၣ်နီၤ အန့ၣ်အထံအိၣ်ရၣ်လၢက့ၤ ပအီၣ်ဒီးဒ်သိးအကဲထံဒီးက့ၤ အန့ၣ်န့ၣ် ဘၣ်မ့ၢ်ဘၣ်စၢ် အပကိးအတၢ်လၢစးစ့က့ၤ အန့ၣ်ထံန့ၣ်ကဘၣ်အီၣ် ထံန့ၣ် တနံၤတနံၤန့ၣ် ပခးတစ့ဘၣ် ထံခါ အန့ၣ်တခါနီၤ အန့ၣ်ခံမံၤတမံၤ လၢအံးဆၢကွၢ်ထွဲလီၤ ပကစၢ်ခံလၢအဂ့ၤ ပလၢပဂံၢ်ပဘါ သၢကၢ်တကၢ်န့ၣ် တၢ်အံးဆၢကွၢ်ထွဲဒီးလၢအဂၤ တၢ် ออกกำลังกาย ออกกำลังกาย န့ၣ်ဒ်န့ၣ်က့ၤ တနံၤတနံၤန့ၣ်ဒီး ပမ့ၢ်တမၤတၢ်နီတမံၤဘၣ် ဒီးပဘၣ် စံၣ်ဝ့စံၣ်ဝီ ဟးဝ့ဟးဝီ စုခီၣ်စုစု စူၢ်ထီၣ်စုစူၢ်ထီၣ်ခီၣ် စလၢပကအူလူၤထံမုၢ်ဟါလီၤ ဂီၤခီဂ့ၤဂ့ၤ အနၣ်ထံ 30 န့ၣ်ဒီး ပကဘၣ်မၤ အစှၤထုး အစှၤထုးအီၤ မ့ၢ်ယၤ ဒ်သိးပကဲမုၢ်ဂၤဖါတံၢ်ဖံဖုပုၢ်ဝဲၢ် လၢဖံးတၢ်မၤတၢ် ဒီးတလိၣ်က့က့ဘၣ် ဒီးပလဲၤမၤတၢ်ဒီးမး မ့ၢ်ကူးဘုကူးဟူဖီၣ်ဘု လဲၤတၢ်တဲ လဲၤတၢ်လၢခီၣ်န့ၣ်ဒီး ဘၣ်နီၢ်နီၢ်တဒီလိၣ်ဒီလၣ် ထဲလဲၤန့ၣ်ဘၣ် လဲၤလၢဆံၣ် ထဲလဲၤန့ၣ်ဒီး ออกกำลังกาย လံမး န့ၣ် လဲၤလံ ဂီၤဖံးတၢ်မၤတၢ် ဖီၣ်တၢ်န့ၣ်မံ မၤ ကျီတၢ်န့ၣ်မံ အန့ၣ်ခါန့ၣ်ဒီး ပကိးအတၢ်လၢစးစ့န့ၣ် အမၤတၢ်လၢစး မၤတၢ်လၢစးစ့ က့ၤတုၤမုၢ်ဟါလီၤဒီး အိၣ်ဘှံးအိၣ်သါ အီၣ်မ့ၤအီထံ พักผ่อน မံ အန့ၣ်ဒီး ကဲတၢ် မ့ၢ်ဒ်လၢပှၤလၢအိၣ်ခိးဒိ ဖံးတမၤ တၢ်နီတမံၤဒီး ပဂ့ၤ ออกกำลังกาย က့ၤနီၤ အန့ၣ်ဒီး အံးဆၢကွၢ်ထွဲဒီးကစၢ်ခံဒီးတမံၤဒီးက့ၤ တၢ်အံးဆၢကွၢ်ထွဲကစၢ်ခံဒီး လၢအလိၣ်ဒိၣ်ဒီးတမံၤဒီး ဘၣ်ဃးလၢတၢ်ဆိတ့ၢ်တၢ် လွံၢ်ကၢ်တကၢ်န့ၣ် တၢ်ဆိတ့ၢ်ညါလီၤ ဆိတ့ၢ် ဘၣ်ဃးလၢတၢ်အီၣ်မူးအီၣ်ကွဲၤ ลดละเลิก ဒီးဆီဝဲဒၣ်လၢတၢ်အီၣ်မီၣ်ထူ မ့ၢ်တဲအီၣ်မီၣ်ထူန့ၣ် ပကၠီဒီးကွၢ် အဘျုး အဂ့ၤဒီးအအၢ အဘျုးအိၣ်ဒီးဘျုးတအိၣ်ဘၣ် အဂ့ၤဒီးအအၢ အအိၣ်ပှဲၤကၢ်လၢ လဲၤခါရၣ်လီၤ အဘျုးန့ၣ် တၢ်လၢပကၠါဒီးလၢပှၤကညီလၢအီၣ်ဝဲဒၣ်န့ၣ် တဲ အီၣ်မီၣ်ထူန့ၣ် အဘျုးအိၣ်လၢညါ အဘျုးအိၣ်လၢ မၤစံၣ်က့ၤပံၤကိၤတဲဝဲဒၣ် န့ၣ်တခါ မ့ၢ်အဘျုးလၢကဃၢၤန့ၣ် အဘျုးလၢကစၢ်ခါန့ၣ် အီၣ်ဝံၤဒီးမုၢ်ဆူၣ်မုၢ်သး အီၣ်ဝံၤတၢ်မံ အန့ၣ်ခါန့ၣ် အဘျုးအိၣ်န့ၣ် မ့မ့ၢ်ဒ်လၢအထိၣ်လၢအအၢခါန့ၣ်န့ၣ် အိၣ်ရၣ်ခုၣ်ထီၣ်ခုၣ်လီၤ အအၢဒီးကစၢ် လီၤဆီလၢဂံၢ်ဘါ မၤဟးဂီၤဂံၢ် မၤဟးဂီၤဘါ မၤဟးဂီၤပစိာ် ဟီဃီဒီး မၤဟးဂီၤဒီးပကဃၢၤဒီး ပအိၣ်ဘူးအိၣ်တံၢ်န့ၣ် ဖိဒံဖိသၣ်နၢၤဘၣ်ဝဲဒၣ် ပတဲပှၤကညီလၢအီၣ်ဝဲဒၣ်န့ၣ် အတၢ်ဟးဂီၤ အအၢအသီန့ၣ် အကစၢ်နဂ့ၤလၢပှၤလၢအအိၣ်ဘူးဝဲခီဒီး အန့ၣ်မ့ၢ်မ့ၢ်မ့ၢ်ယဖိဒံဖိသၣ်မး လီၤဆီဘၣ်နီၢ်နီၢ် ကွၢ်ဖိကွၢ်လံၤ ဆံးဒံးဒီး အတဂ့ၤက့ၤဘၣ် အကဲတၢ်လီၤအုၣ်လီၤစှၤ ကဲထီၣ်တၢ်ဆူၣ် ကဲထီၣ်တၢ်ဆါ အကဲတၢ်ခီၣ်ထံး လၢအဂၤ အမၢလၢ ညါလဲၣ် တၢ်ခီၣ်ထံးလၢအကဲထီၣ်တၢ်ဆူၣ်တၢ်ဆါန့ၣ် ဘျုးလၢမံၤဘျုးလၢကၢ် အန့ၣ်လၢမီၣ်ထူအဃိ လၢတၢ်မူၤတၢ်ကွဲ မ့ၢ်ဒ်သိးစံးန့ၣ်ဧါ, စံးန့ၣ် ပမ့ၢ်အီၣ်မ့ၢ်စ့ဒီးဂ့ၤက့ၤ, ကဲတဆံးက့ၤ, အီၣ်အါနီၢ်ဆီဒီး ကဲက့ၤဒီးတဆံးဘုၣ်ဒီး, တဆံး, မ့ၢ်အီၣ်စှၤကဲတဆံး မ့ၢ်အီၣ်အါကဲတဆံးဘုၣ်, အကဲတၢ်မူၤတၢ်ကွဲဘုၣ်ဂ့ၤပှၤဒီး မၢလၢလၢၢ်ကျိၤလၢၢ်စ့ ဟးဂီၤတၢ်ဆၢကတီၢ်, ဟးဂီၤဂံၢ်ဟးဂီၤဘါ ဟးဂီၤတၢ်ဖံးတၢ်မၤ, ဘျုးလၢမံၤဘျုးအစၢ် အိၣ်ထဲဟးဂီၤ, မ့ၢ်စၢ်ဒီးပှၤကညီဒီးမၤဝဲဒၣ်, ဆိတ့ၢ်ဝဲတစ့ဘၣ်, အကဲတၢ် ပကိး တၢ်ဆိၣ်တၢ်ထုလၢခံလၢပျၢၤ, ဒီးလၢတၢ်လၢမီၢ်ထူဒီး တၢ်မူၤတၢ်ကွဲကၢ်, ပှၤလၢအီတၢ်မူၤတၢ်ကွဲန့ၣ် အကသ့ၣ်ညါဝဲကၢ်လၢ အဘျုးတအိၣ်ဘၣ်, ယကွၢ်လၢအသ့ၣ်ညါဝဲကိးဂၤလီၤ, နဂၤလၢတသ့ၣ်ညါဝဲဘၣ်, မ့ၢ်စၢ်ဒီးအီဝဲဒၣ်မၤဝဲဒၣ်, သ့ၣ်ညါတဂ့ၤဘၣ်, ဘၣ်မံၤမံၤဘၣ်စၢ်ဒီး လိၣ်ကမၣ်ဒီးထံကီၢ်တၢ်မၤလီၢ်ဒီး ဖံးကိးမၣ်ဒီး ဒီးမၤဝဲဒၣ် အန့ၣ်ခါတကးဘၣ် လၢအကစၢ်ဒၣ်ဝဲခါအံၤ အကဲပှၤလၢ တကွၢ်လီၤကစၢ်ဘၣ်, မၤအၢလီၤ, မတဲမၤအၢဝဲကဃၢန့ၣ် အနးလဲၣ်န့ၣ် မၤအၢလီၤနကစၢ်ခါန့ၣ် အနးဒီးတကဲဒီး ဘၣ်ဘျီ ပတဲ ပတဲကီၢ်မံၤ, တၢ်အိၣ်ကီၢ်မံၤ အဒၢလိၤန့ၣ် ပဆိၣ်ပထု ပတဲဘၣ်လံ မၤဝဲ, အဒၢဒီး တဂၤတဂၤဒီး ဆိကမိၣ်လီၤဒၣ်ဝဲ, အန့ၣ် အကဲပှၤလၢတအံးဆၢကွၢ်ဆၢလီၤ ကစၢ်အဂၤ အဂံၢ်ဘါဘၣ်, ဟးဂီၤဂံၢ်ဟးဂီၤဘါ အန့ၣ်လွံၢ်ကၢ်တကၢ်, ယဲၢ်ကၢ်တကၢ်န့ၣ် လီၤဆီဝဲဒၣ်လၢ တၢ်ဒိၣ်ထီၣ်ထီထီၣ်တၢ်စ့တၢ်ဘၣ်တီၢ်ခဲအံၤန့ၣ် ဖိဒံဖိသၣ် ဟးဂီၤတၢ်ဖံးဟးဂီၤတၢ်မၤ ဟးဂီၤဂံၢ်ဟးဂီၤဘါ ဟးဂီၤတၢ်ဆၢကတီၢ်ဒီတမံၤဒီးတဲဝဲ လၢဘၣ်ဃးလၢတၢ် အဂၤကဲဘုဒီး โทรศัพท์มือถือ ကဲဘုဒီးအဂၤ computer မ့ၢ် computer လၢတၢ်ဆ့ၣ်နီၤလၢဒၢလၢလီၢ်န့ၣ် အတပိာ်မုၣ်အီၤဝဲနီတက့ၢ်လၢဧါ, အလၢတၢ်ညီတုၤလၢဟးဆီၣ် အံၤန့ၣ် အကဲတၢ်မၤဟးဂီၤဂံၢ်မၤဟးဂီၤဘါတကးယီၤ ကွၢ်ထဲမုၢ်တုၤလီၤ ဖိဒံဖိသၣ်တီၢ်ခဲအံၤန့ၣ် ဘၣ်နီၢ်နီၢ်ဆံးငီၢ်ဒီး တသ့ၣ်ညါတၢ်ခိၣ်တၢ်ခံဒံးဘၣ်, မ့ၢ်ယပှၤကညီဘၣ်နီၢ်လုၢ်ဖိလုၢ်လံၤ အမၤနဲဝဲဒၣ်စ့တခါန့ၣ်လီၤ. ကွၢ်တစိၢ်ဟီၣ်တစိၢ်ကီတစိၢ်လဲၤန့ၣ် စိၢ်က့န့ၣ် မ့ၢ်ဟ့ၣ်လီၤညီမုၢ်တုၤစ့ ကွၢ်ဝဲဒၣ် အတအိၣ်ခိၣ်ဒိၣ်, အဂ့ၤ တဲဒၣ်အဂ့ၤလံ အံၤခါန့ၣ်အဂ့ၤလံ, အလီၢ်အကဲတၢ် နလဲၤမူအဖိတသ့ၣ်ညါလီၤအသး, အန့ၣ်ကဲဘုဝဲဒၣ်ကွၢ်ဧၢ, မ့ၢ်ကါတူ မ့ၢ်လၢတခိၣ်န့ၣ် သးကွၢ်ဒီးကါတူလီၤလီၤ, ဂဲၤဂဲၤဂဲၤဒီးက့ၤဘျီ ဂဲၤဒီးက့ၤမီၤ ဂဲၤဒီးကွၢ်ဒီးတၢ်န့ၣ်မံန့ၢ်ကၢ်, ဒိၣ်ထီၣ်တုၤလၢနမၤလိတၢ်တမုာ်လၢခိၣ်နူာ်တဂ့ၤလၢခိပျ့ၤတဂ့ၤလၢ တၢ်ဖံးတမၤတမုာ်လၢတၢ်မၤတမၤတမုာ်လၢ လဲၤဖံးတၢ်မၤတၢ်မၤကံၢ်ကၢ်မၤ အိၣ်ဖိအိၣ်တံၢ်ညါလဲၣ် မၤတမုာ်နီတစဲးလၢ အလၢလိာ်ကွဲဒီး တိၢ်နီၣ်လၢသးဒီး တတိၢ်ဒိၣ်လၢသးဒီး တိၢ်ကၠိလၢသးလၢဘၣ်, ဆိလီၤခိၣ်ဒီးကွၢ် တဂၤဂၤဒီး ကွၢ်မုၢ်ထုးဒၣ်ဝဲန့ၣ်လီၤ. အံၤခါန့ၣ် အကဲတၢ်မူၤတၢ်ကွဲ ဖးဒိၣ်ဒီးတခါဒီး ပမ့ၢ်ကွၢ်လၢတီၢ်ခဲန့ၣ် ဘၣ်ဘျီတမ့ၢ်ထဲပသးဟိဘၣ်နီၤ ပှၤမ့ၢ်ပှၤပှၤဒီး အကဲတၢ်ကွဲတကးက့ၤ မ့ၢ်ကွၢ်ကွၢ်ဒီး အကဲတၢ်မူၤတၢ်ကွဲလၢတီၢ်ခဲတခါဒီးက့ၤ အန့ၣ်ဒီး ဘၣ်နီၢ်မၤဒီး ဟးဂီၤဂံၢ်ဟးဂီၤဘါ နီၢ်အီမ့ၢ်တံၢ်ဘံၣ်လၢအီထံတဘံၣ်လၢ လီၤဆီဖိဒံဖိသၣ်လိာ်ကွံလိာ်ကွဲလၢအဂၤက့ၤခါန့ၣ် အကဲတၢ်မၤလိတၢ်မၤဒိတၢ်တိၢ်န့ၢ် ခိၣ်နူာ်ခိၣ်ပျ့ၤ ဟးဂူာ်ဟးဂီၤဆွ့ အန့ၣ်ဒီးတမံၤဒီး အန့ၣ်ပဘၣ်ပြၤက့ၤအီၤ မ့ၢ်မၤစှၤဒီး အန့ၣ် ပဘၣ်အံးဆၢကွၢ်ဆၢလၢပဂံၢ်ပဘါ ဟးဂီၤဂံၢ်ဟးဂီၤဘါဒီးတမံၤဒီးကဲ တဂ့ၤမၤရၤလၢၤဘၣ် အန့ၣ်တမံၤဒီး အန့ၣ် ယဲၢ်ကၢ်လံနီၤ ယဲၢ်ကၢ်လံ ဃုကၢ်တကၢ် တၢ်အိၣ်ဘှံးအိၣ်သါ လီၤဆီတၢ်မံ မံအိၣ်ဘှံးမံအိၣ်သါ นอนหลับพักผ่อน တၢ်လၢတၢ်မံန့ၣ် အကဲတၢ်လၢအလိၣ်ဒိၣ် ပလိၤပစီၣ်အံၤန့ၣ် တၢ်နီၤဖးဝဲဒၣ်လံန့ၣ် တၢ်နီၤဖးဝဲလံ မုၢ်ဆါခီန့ၣ် ဖံးတၢ်မၤတၢ် မုၢ်နၤခီန့ၣ် ပဘၣ်မံအိၣ်ဘှံးအိၣ်သါ ပှၤကညီဘၣ်ဒီးနီၤ မုၢ်ဆါခီမၤတၢ် မၤတၢ်စီၤနံကျၢၤ တန့ၢ်အိၣ်ဘှံးအိၣ်သါဘၣ် မုၢ်နၤခီဂ့ၤမံဒီး ဟးဒီး ဟးမုၢ်ခံ ဟးမုၢ်နၤ အီတၢ်မူအီတၢ်ကွဲ ဟးလိာ်ကွံလိာ်ကွဲ အန့ၣ်ခါန့ၣ် ဟးဂီၤဂံၢ်ဟးဂီၤဘါမုၢ်နီၢ်က့ၤ ဟးဂီၤဂံၢ်ဟးဂီၤဘါ နပဘၣ်အိၣ်ဂ့ၤအိၣ်ဘှံးအိၣ်သါ မ့မ့ၢ်ကစၢၢ်ကလိၤပအိၣ်ဒ်သိး ကစၢၢ်ကလိၤန့ၣ် တၢ်ကီတၢ်ခဲဒ်ကတပီၢ်အိၣ်နီၢ်က့ၤဧါ လၢပ အိၣ်ဘှံးအိၣ်သါခါန့ၣ် ပဝဲမုၢ်ဆါခီပမၤတၢ် မုၢ်နၤခီ ဟ့ၣ်အီၣ်မ့ၤအီၣ်တံၢ်အိၣ်ဘှံးအိၣ်သါ မုၢ်ဟါလီၤဒီးပမံ နီၢ်မံကိးဂၤ တဟါဘၣ်, မ်ယအကဲတၢ်ကီတၢ်ခဲ တၢ်လီၤဂုာ်လီၤစၢၤရးလၢပှၤအိၣ်လၢအိၣ်ခူလိာ်ဘ့ၣ်, အိၣ်လၢခူလိာ်ဘ့ၣ်န့ၣ် မုၢ်နၤခီန့ၣ် တၢ်ထူဆူၣ်ထူဆါ တၢ်ဟးတၢ်ကွၢ်ဒီးရးမး, မုၢ်ခံမုၢ်နၤန့ၣ် ဖးဖီမုၢ်ဆူကွၢ်မုၢ်န့ၣ်လဲၤကွၢ် ပတမံၤတဂဲၤဝဲ ဟးဒ်ပြီပြီ ဟးအီၣ်ဟးအီတၢ်, တၢ်မုၢ်နၤခီ မုၢ်နၤခီနအီၣ်တၢ်, တၢ်မုၢ်ဆါခီဘၣ်နအီၣ်တၢ်စၢမုၢ်လံ, ဂီၤခီမုၢ်ထူၣ်မုၢ်ဟါလီၤ ပှဲၤန့ၣ်ဘၣ်လဲၣ် မုၢ်နၤခီတဂ့ၤအီၣ်လဲၣ် အီဝဲဒၣ်ဒ်အီၤ လၢမုၢ်ခံမုၢ်နၤဖးဖီမုၢ်ဆူကွၢ်နုာ်ထံနုာ်ထံစီၤဘၣ်ဘျီ, နမ့ၢ်လဲၤဘၣ်ဝ့ၢ်ပူၤ နစံၣ်ညါလီၤ, ဟးအီတၢ်ဒ်ဆ့နီၤအီတၢ်န့ၣ်, အီတၢ်ဒ်စီၤနၤ, အီၣ်စီၤနံၤအီၣ်စီၤနၤဝဲတဲ, ဘၣ်ဘျီအီၣ်ဒၣ်မုၢ်နၤခီဒီး မုၢ်ဆါခီတအီၣ်ဒၣ်တၢ်ဒီး, န့ၣ်န့ၣ်အိၣ်ဒီးယံၤ, အန့ၣ်လၢတၢ်ဟးဂီၤဂံၢ်ဟးဘီကီဘၣ်ခဲလၢာ်လီၤ, ဟးဂီၤဂံၢ်ဟးဂီၤဘၣ် အန့ၣ်လၢတၢ်အဂၤ ယဆဲးကွၢ်ထွဲလီၤ ပဂံၢ်ပဘါဒီးတမံၤဒီး အန့ၣ် ဃုစၢ်တစၢ်န့ၣ်နီၤ ဃုစၢ်တစၢ်, နွံစၢ်တစၢ်ဒီးန့ၣ် တဲဒၣ် တၢ်လၢပ အံးထွဲကွၢ်ထွဲလၢ ပလိၤပစီၣ်ပကဲတၢ်စံၣ်ညါတၢ်မၤလိာ်, ပဘၣ်ဟးဃုတၢ်စံၣ်ညါ ဟးမၤဃုတၢ်မၤလိာ်လၢ အဘၣ်ဃးလၢတၢ်အံးထွဲကွၢ်ထွဲ လၢပဂံၢ်ပဘါ တၢ်လၢပစံၣ်ညါတၢ်လၢပ အံးထွဲကွၢ်ထွဲပဂံၢ်ပဘါဒၣ်ဝဲ ပတၢ်အိၣ်ဆူၣ်အိၣ်ချ့ဒၣ်ဝဲန့ၣ် ဘၣ်နီၢ်နီၢ် ဖးလံာ်တစ့ဘၣ် ဒ်သိးမုၢ်ဂၤဖါတံၢ်ဖံဖု ဘၣ်နီၢ်နီၢ် ဖးလံာ်တစ့ဘၣ်ဒီး ကနၣ်တၢ်, ကနၣ်လၢတၢ်ကစီၣ်, တၢ်ကစီၣ်တဲဒ်န့ၣ်ဒ်အံၤ, ဘၣ်နီၢ်နီၢ်အိၣ်လၢတၢ်ပိာ်တၢ်ကး ပအံးထွဲကွၢ်ထွဲ ပဂံၢ်ပဘါဒ်လဲၣ်ကလီၤ ပတၢ်အိၣ်ဆူၣ်အိၣ်ချ့ဒ်လဲၣ်, ပသးမ့ၢ်တဖှံဘၣ် ဒ်လဲၣ်ကလီၤ ပကဘၣ်အီၣ်ဂ့ၤညါလီၤ ပကဘၣ်မၤဂ့ၤဒ်လဲၣ်, အံၤခါန့ၣ် အကဲတၢ်အံးထွဲကွၢ်ထွဲလီၤ ပကစၢ်ခဲလၢာ်, ပဂံၢ်ပဘါ ပတၢ်အိၣ်ဆူၣ်အိၣ်ချ့ခဲလၢာ် ဒီးတၢ်စံၣ်ညါန့ၣ် အကဲတၢ်လၢအလိၣ်ဒိၣ်က့ၤ လၢပဂဲၤစံၣ်ညါ လၢတၢ်အံးထွဲကွၢ်ထွဲလီၤပကစၢ်, တၢ်လၢပ အံးထွဲကွၢ်ထွဲန့ၣ် အိၣ်ဝဲဒၣ်ဘုလၢ်ကျိ, ဘုလၢ်ကျိ တဂၤတဂၤန့ၣ်ဒီး ပဘၣ်ဂဲၤစံၣ်ညါ, အံၤခါဂ့ၤအီၣ် အံၤခါတဂ့ၤအီၣ် အံၤခါဂ့ၤမၤ အံၤခါတဂ့ၤမၤ, ပကဃုအီၣ်ဝဲစ့ ပှဲၤအီၣ်တစ့ဘၣ်အိၣ် ပှဲၤပအီၣ်စ့ ပကဃုအီၣ်တစ့အအိၣ်, လီၤဆီဝဲဒၣ်လၢ ပသွံၣ်ပထံ ပတၢ်ဆါတမံၤတမံၤ တကးတကးတဂၤတဂၤ တလီၤဂာ်လၢသးမး, ဘၣ်ဂၤတၢ်ဆါဒ်အံၤကၢ် အီၣ်တၢ်ဒ်အံၤကၢ်တစ့ အတဘၣ်လီၢ်ဘၣ်, အတဘၣ်လီၢ်ဘၣ် ဘျုးလၢ်မံၤဘျုးလၢ်ကၢ်, အန့ၣ်ခါန့ၣ် ပဘၣ်စံၣ်ညါက့ၤ, ဘၣ်မ့ၢ်ကၢ် ပဘၣ်ကီဒၣ်က့ၤ, တၢ်မိၣ်အီၣ်စၢ်ဒီး ဘၣ်ကီ, မ့ၢ်တကီဒီးအီၣ်ဒီး လီၤနးလီၤချံဒီး နးတဂ့ၤဒီးအလီၢ်ဒီးအန့ၣ်န့ၣ်, အန့ၣ်ပဘၣ်စံၣ်ညါ တမံၤတမံၤအံးထွဲကွၢ်ထွဲ, အန့ၣ်နွံကၢ်တကၢ်နီၤ, ဃိးကၢ်တကၢ်န့ၣ်တၢ် လီၤဆီဝဲဒၣ်လၢတၢ်အိၣ်တၢ်ဆိးတီၢ်ခဲအံၤန့ၣ် တၢ်အိၣ်ဒၢအိၣ်ဒၢလီၢ်, တၢ်အိၣ်ဒၢဒၢဒၢလီၢ်န့ၣ် အလိၣ်ဒိၣ်ဒီးတမံၤဒီးလၢတၢ်တဲနံၤကီၢ်ကး နဒၣ်ကဲအံၤခါန့ၣ် အဘၣ်ဃးလၢ တၢ်အိၣ်ဆူၣ်အိၣ်ချ့လၢသူၣ်လၢသးလၢ လၢလၢလီၢ် တၢ်မုာ်လၢအိၣ်စကံၢ်စကီး, ဒီးမၤဝၤ, ဒီးဖိမိၢ်ပၢ်, ဒီးဖိမိၢ်ဒီးဖိပၢ်, လၢပအိၣ်ပကီလၢ ครอบครัว န့ၣ် ပကမၤဒ်လဲၣ်လီၤ. အကဲတၢ်အိၣ်ဆူၣ်အိၣ်ချ့တမံၤဒီး สุขภาพ တမံၤဒီး สุขภาพจิต สุขภาพใจ တၢ်လၢသူၣ်လၢသးန့ၣ် ความอบอุ่น ပအိၣ်ဒီး အီၣ်မ့ၤစ့ၢ်ကီး မၤစ့ၢ်ကီး ဟးစ့ၢ်ကီး တီၢ်ခဲအံၤန့ၣ် နကွၢ် အ นักท่องเที่ยว အဟးမၤယဲလီၤ အဟးမုာ်သူၣ်မုာ်သး အံၤ ကွၢ်ဒီးတၢ် လဲၤအိၣ်ဘှံးဟးအိၣ်သါ အန့ၣ်န့ၣ် မ့ၢ်ယဝဲဒၣ်ပတန့ၢ်ဟး တၢ်လၢအစ့အထီဘၣ်ဒီး အိၣ်လၢဒၢလၢလီၢ် အီၣ်မ့ၤစ့ၢ်ကီး ဖံးစ့ၢ်ကီး မၤစ့ၢ်ကီး တဲစ့ၢ်ကီး ဒီးမၤဒီးဝၤဒီးဖိဒီးမိၢ်ဒီးပၢ် လဲၤခါလီၤ အကဲပကီပ ปรึกษาหารือ လၢသး တဲလၢသး မၤလဲၤခါဂ့ၤတလဲၤ မၤလဲၤခါလဲၣ်တဂ့ၤဘၣ် လဲၤခါဂ့ၤဆိတ့ၢ်တခါ အန့ၣ်နတဲလၢသးကွၢ်လီၤမဲာ် တမ့ၢ်တဂၤဂၤကွၢ်လၢမုၢ်တုၢ်ဟါဒၣ်ဝဲအိၣ်ဒၣ်ဝဲ, ဒ်သိးခူလၢဝ့ၢ်ဘၣ်ဘျီ အတၢ်အိၣ်နီၤ တိဒိၣ်လၢသးတချုး နီၤ အိၣ်စကံၢ်စကီး အိၣ်တဒၢဃီတန့ၢ်အီၣ်မ့ၤစကီး အီၣ်မ့ၤစကီးတချုး, အန့ၣ်န့ၣ် အကဲတၢ်မၤဟးဂီၤဂံၢ်ဟးဂီၤဘါ မၤဟးဂီၤ စူၢ်ဟးဂီၤသးတရးကျါက့ၤ, နမ့ၢ်အီၣ်မ့ၤစကီး တိဒိၣ်စကီး တဲစကီး တဲနံၤကီၢ်ကါ, အန့ၣ်ဒၣ်ကဲတၢ်လၢတၢ်မုာ်တမံၤ, တၢ်ပကိးတၢ်မုာ်သူၣ်မုာ်သး မုာ်လၢတၢ်အိၣ်စကံၢ်စကီးမုာ် နီၤ ဃူဃူဖိးဖိး ဒီပုၢ်ဒီဝဲၢ် မိၢ်ပၢ်ဖံဖုတဲနံၤကီၢ်ကါ အီၣ်စကံၢ်အီၣ်စကီး, တၢ်လၢအကဲဘျုးကဲဖှိၣ်နီၤ တမ့ၢ် ကွဲလီၤသးကမီၢ်စကီး ကွဲလီၤသးဒီပုၢ်ဒီဝဲၢ် အီၣ်တၢ်မူအီၣ်တၢ်ကွဲ ထီလီၤသးတီၢ်လီၤသး အ့ၣ်လီၤတိလီၤန့ၣ်ခါန့ၣ်မ့ၢ်လၢၤဘၣ်. အန့ၣ် အကဲတၢ်မံၤယဲလၢအဟးဂီၤ မၤဟးဂီၤဂံၢ်ဟးဂီၤဘါ မၤဟးဂီၤတၢ်အိၣ်မူလၢတမုာ်ဧါ. အန့ၣ်ဒီးတမံၤနီၤ အန့ၣ်ဃီကၠၢ်တကၠၢ်နီၤ ခွံကၠၢ်တကၠၢ်လၢကတၢၢ်န့ၣ် တဲဒၣ် တၢ် ယ့ၣ်စူၣ် မၤဒ်လဲၣ်ကလီၤ ယ့ၣ်စူၣ်ယ့ၣ်သး တၢ်အံးထွဲကွၢ်ထွဲလၢနဂံၢ်မုၢ်ဘါဒီးအဂ့ၤဒီးတခါဒီးန့ၣ် တၢ်သမာဓိဘာဝနာ တၢ်မၤဘူၣ်တၢ်မၤဘါ ခဲလၢာ်လၢနန့ၢ်မၤဘူၣ်မၤဘါတၢ်န့ၣ် နသူၣ်မုာ်နသးမုာ် နသူၣ်ကဖှဲသးကဖှီ နီၤ တဘၣ်ဆိကမိၣ်တၢ်လၢအကီအခဲ တဘၣ်ယိာ်သးအုးတၢ်နီတမံၤဧါ. လီၤဆီဒၣ်လၢနဆ့ၣ်နီၤ นั่งสมาธิภาวนา ไหว้พระสวดมนต์ န့ၣ်ဒီး ဂ့ၤဒီးတကဲးဒီး သူၣ်ကဖှဲသးကဖှီ သူၣ်မုာ်သးမုာ် နီၤ သူၣ်ကျၢၤသးကျၢၤ တၢ်တိၢ်ထံအိၣ် တၢ်နီၣ်ဘၣ်သးအိၣ် အံၤန့ၣ် အကဲလီၤတၢ်အံးထွဲကွၢ်ထွဲလၢနဂံၢ်နဘါ အဂ့ၤဒီးဖးဒိၣ်ဒီးတမံၤဒီးတက့ၢ်. အကဲတၢ်လၢအလိၣ်ဒိၣ်တက့ၢ်. လၢတၢ်အဂၤအိၣ်တၢ်ဆိး တၢ်အံးထွဲကွၢ်ထွဲလၢပဂံၢ်ပဘါလၢအဂ့ၤ နီၤ လၢ တၢ်ဘူၣ်တၢ်ဘါ တၢ်ဖံးတၢ်မၤလၢအဂ့ၤ တၢ်သမာဓိဘာဝနာ နီၤ ထုကဖၣ်စၢ်မီၣ် ไหว้พระสวดมนต์ အန့ၣ်ဘၣ်ဃးလၢတၢ်အံးထွဲကွၢ်ထွဲလီၤပဂံၢ်ပဘါလၢအဂ့ၤကတၢၢ်တုၤ ဒီးတမံၤဒီး နီၤ အန့ၣ် ခဲလၢာ်ခဲဆ့ခွံကၠၢ်ဆိကမိၣ် အဂၤ အကကဲဘျုးကဲဖှိၣ်ဂီၤဒိၣ်ဒိၣ်ဆံးဆံး လၢတၢ်ဆၢကတီၢ်မုၢ် ဆါနံၤညါအံၤ တဲက့ၤနၤ ဒီးစးလၢပက အဂၤ နံၣ်လၢာ်လါလၢာ် တၢ်တဲဖးဒီးတမံၤဒီးတဲတၢ်အံးထွဲကွၢ်ထွဲလၢတၢ်ဂ့ၤမၤ တၢ်ဂ့ၤမၤလၢစးလၢပကသံန့ၣ် မၤနီၢ်နီၢ်သံလံတန့ၢ်မၤန့ၣ် တၢ်လၢအဂ့ၤမၤန့ၣ်ဒီး အအိၣ်ဒီးဆံးတဲပာ်ဝဲဒၣ် တဲဝဲဒၣ် တၢ်လၢအဂ့ၤမၤဂ့ၤမၤ တၢ်လၢအတၢ်ဂ့ၤအဲၣ်ဒိး တၢ်လဲၤတၢ်က့ၤ လၢအဂ့ၤလဲၤဂ့ၤက့ၤ ပမ့ၢ်တမၤဒီးမၤခီ ပတၢ်အိၣ်မူအိၣ်ဒ်အံၤန့ၣ် ပဂ့ၤမၤ အန့ၣ် ဒ်သိးပတဲ ဒ်သိးယိၤတဲ ไปที่ชอบที่ชอบ တဲတဲန့ၣ် လၢ ไปที่ชอบที่ชอบ ခီန့ၣ် ပဂ့ၤလဲၤလၢပသးသမူအိၣ်ဒံး ဘၣ်လီၤပတဲလၢပှၤကညီလၢအသံလံမုၢ်အလဲၤ တၢ်လၢတၢ်ဂ့ၤတၢ်ဘၣ် တၢ်လၢပသူၣ်အိၣ်သးအိၣ် ပတန့ၢ်မၤ ပဂ့ၤမၤ လဲၤခါလဲၣ်ဂ့ၤမၤဒီးမၤ မၤလၢပသးသမူအိၣ်ဒံး တလၢသးသမူမ့ၢ်တအိၣ်လၢၤဒီး ပတန့ၢ်မၤဘၣ် တန့ၢ်မၤဘၣ် အန့ၣ်တမံၤဒီး န့ၣ်တမံၤ ခံမံၤတမံၤဒီးန့ၣ် ပဘၣ်သ့ၣ်ညါလၢတၢ်ဟ့ၣ်လီၤ ပသးသမူအိၣ်ဒ်န့ၣ် ပဘၣ်ဟ့ၣ်လီၤတၢ် မၤဘူၣ်မၤဘါ တိစၢၤမၤစၢၤ ဟ့ၣ်လီၤတၢ် ဖံးတၢ်မၤတၢ် လၢအကကဲထီၣ်တၢ်ဆံးတၢ်ကျၢၤ တမံၤတမံၤလၢကကအခါန့ၣ် ပဂ့ၤမၤ ဂ့ၤမၤဒီးတမံၤဒီး တၢ်ဂ့ၤမၤဒီးတမံၤဒီးန့ၣ် ဂ့ၤပြၤ ဘၣ်မနုၤဂ့ၤပြၤန့ၣ် တပြၤနီတခီဘၣ် တပြၤဂ့ၤနီတခီဘၣ် တပြၤဂ့ၤနီတခီ တုၤလၢပသးသမူလၢာ်ဘျီ တၢ်ခါန့ၣ် တဂ့ၤပြၤဂ့ၤ ဒ်သိးတၢ်မူတၢ်ကွဲဧါ တၢ်အၢတၢ်သီဧါ တၢ်လၢအဂ့ၤပြၤဒီး ဂ့ၤပြၤဂ့ၤအီၤ ပြၤဂ့ၤအီၤလၢ နသးသမူအိၣ်ဒံး အန့ၣ်လၢတၢ်တဂ့ၤမၤဘၣ် တဘၣ်မၤဘၣ် အန့ၣ်ဒီးတမံၤဒီး ဒီးတမံၤဒီးန့ၣ် တၢ်လၢအဘျုးတအိၣ်ဘၣ် တၢ်လၢအဘျုးတအိၣ်ဘၣ်န့ၣ် ပတဂ့ၤမၤဘၣ်. မၤညါလဲၣ်လၢအဘျုးအိၣ် လဲၤခါလၢအဘျုးအဖှိၣ်န့ၣ် ပတန့ၢ်မၤဒံးဘၣ်. လၢပတကၠိညါအံၤ ပမၤစ့ဒံးမၤကဲဒံးန့ၣ် ပကမၤကီး သ့ၣ်ညါတၢ်ခါန့ၣ် ကကဲဘျုးန့ၣ် မံကျဲဘျုးန့ၣ်ကၢ် ဒီး ပစူၢ်မၤတခီ မၤ တမံၤဂ့ၤတကးဂ့ၤ လၢပစးအဂီၢ် မ့ၢ်တၢ်ကဲဘျုးကဲဖှိၣ်လၢ အဂၤပဒၢပလီၢ်အဂီၢ် ကဲဘျုးကဲဖှိၣ်လၢစံာ်လၢဃီလၢထံလၢကီၢ်ဒီး တန့ၢ်မၤဒိၣ်ဘၣ်ဒီး န့ၢ်မၤဆံးဂီၢ် ခီပညီပခုဒီးတၢ်ကၠိညါ ပမၤဘျုးမၤတၢ်တမံၤယဲ တမံၤခံမံၤ ပမ့ၢ်နီၣ်ဘၣ် လၢပကစၢ်လီၤဖံးဒီး တၢ်ဘျုး ပမၤဘျုးမၤတၢ် ခါန့ၣ်အိၣ်မၤစ့ၢ် မၤဘူၣ်မၤတၢ်ခါန့ၣ်မ့ၢ်ကဲဘျုးကဲဖှိၣ် ခါန့ၣ် ဂ့ၤမး ဂ့ၤမး ယဲကးတကး တၢ်လၢပဆိကမိၣ်တၢ်လၢအဂ့ၤအဂ့ၤလၢပကတၢ်ဒိၣ်ထီၣ်ထီထီၣ်ဆူညါပၢ် ပကိးလၢ အနာခီ ပကမၤဒ်လဲၣ်, လဲၤခါလဲၣ်လၢပဆိကမိၣ်ဖးအီၤ ပတန့ၢ်မၤဒံးဘၣ်, တၢ်ဆၢကတီၢ်မ့ၢ်အိၣ်ဒ်လဲၣ်ကလၢ မၤခီ, ပကိးအတနီၤလၢပစးဘၣ်န့ၣ် ဘၣ်မ့ၢ်ဝဲကနီၤစး ယဆိကမိၣ်မၤ အလၢတန့ၢ်မၤဒံး တန့ၢ်မၤဒံး, အဂ့ၤဂ့ၤဒီး အဂၤ ပသးသမူလၢတန့ၢ်မၤ အန့ၣ်ကဘၣ်ဘျီ, အနီၢ်စးပှၤဒ်န့ၣ်, အနီၢ်စးပှၤဒ်, အန့ၣ်ဒီး မၤဂီၤ, ဃုကးတကးန့ၣ် တၢ်စံးဘျုး စံးဘျုးပှၤကညီလၢအဘျုးအိၣ်ဒီးပှၤ, စံးဘျုးပှၤလၢအတိစၢၤမၤစၢၤပှၤ, တကစံးဘျုး တစံးဘျုးနီတခီ, ဘၣ်နီၤနီၤ ဖးလၢစးန့ၣ် တစံးဘျုးနီတခီ စံးဘျုးဂ့ၤဂ့ၤ, ပတၢ်ဆၢကတီၢ်လၢပစံးဘျုးဝဲတအိၣ်လၢၤ အန့ၣ်ဘျီဘျီ အနီၢ်စးဒီးပှၤဒီးက့ၤ, လဲၤကလဲၤလၢပဂ့ၤစံးဘျုး စံးဘျုးအသွဲးဒ်သိးပမိၢ်ပပၢ်ပန့ၢ်ဘူၣ်လီၤန့ၢ်ဘါလီၤဒ်ဒီး တၢ်ဆၢကတီၢ်လၢ ပသးသမူအိၣ်ဒံးဒီး အဂၤ ပကတဲ ပကစံးဘျုး စံးဘျုးတခီ နွံကးတကးတဲဒၣ် ပပှၤလၢပဂ့ၤအဲၣ်အီၤ, ပတဲလၢတၢ်အဲၣ်, တအဲၣ်နၤ, နမ့ၢ်တန့ၢ်တဲဒံးဘၣ်, တၢ်ဆၢကတီၢ်ဒီး တဲခီ, နတတဲ နတတဲအိၣ်လၢစးန့ၣ် အိၣ်ဒီး တုၤလၢတၢ်ဆၢကတီၢ်လၢ န့ၣ်ဘျီဘၣ်ဘျီ နီၢ်စးန့ၣ်ဒ်က့ၤ တဂၤဂ့ၤဂၤဘၣ်လီၤ အဲၣ်မိၢ်အဲၣ်ပၢ်အဲၣ် နဂၤလီၤစ့ၢ်ကီးကး, ဒီးတၢ်ဆၢကတီၢ်မ့ၢ်အိၣ်လၢတဲဒီး ပကတဲဒ်လဲၣ်ကးလီၤ တဲခဲလီၤဒီး ဝါဖဲးဝဲန့ၣ်, မ့ၢ်တဲတၢ်ဝံၤဒီးဝံၤန့ၣ်, ပကဘၣ်စးဝံၤစး, မ့ၢ်တတဲဒီး ဒ်သိးအတဝံၤစးဒံးဘၣ်န့ၣ်, တဝံၤစးဒံးဒီး တမုာ်စးဒံးဘၣ်, အကဲဘုဖဲန့ၣ် တုၤလၢပသးလီၤပံၣ်ဘျီ အိၣ်က့ၤလိဆူၣ်စး, တၢ်လၢပဆၢလၢပသးလီၤပံၣ်န့ၣ် ပကညီတၢ်တကဲဘုနီတမံၤဧါ, ဒ်သိးညီ မၤန့ၢ်မၤညီကိးမံၤဖးလၢထီၣ်ပှဲၤထီၣ်န့ၣ် ဂ့ၤကတၢၢ်ထူၣ်, ခီကးတကးန့ၣ် တၢ်လၢအဂ့ၤ ပြၤဒီးတခါဒီးတဲဒၣ် တၢ်ကဲဘု မၤကဲဘုဒီး တံာ်ခါတၢ် န့ၣ်ခါတမၤဒံးမုာ် အံၤခါတမၤဒံးမုာ် ပခီပညီ ကိးမံၤကိးကးဆၢလၢပ လီၤဖျဲန့ၣ် ပခီပညီ တကဲဘုတၢ်နီတမံၤဒီး ပကဒ့ၣ်တအိၣ် ကမၣ်တအိၣ် လီၤဆီဒီးကဒ့ၣ်ကမၣ်န့ၣ်အီၤ, ပှၤကညီလၢကမၣ်အိၣ် ကမၣ်လၢကျိၣ်လၢစ့ဂ့ၤဂ့ၤ ကမၣ်လၢတၢ်ဃၢတၢ်ဃီတၢ်တမံၤဂ့ၤ ကမၣ်လၢသူၣ်ကမၣ်လၢသးတမံၤကန့ၣ်, ဆၢလၢ အဂၤနသးကလီၤပံၣ် နတၢ်အိၣ်မူလၢာ်န့ၣ် တၢ်ဘၣ်မၢနကမၣ်အိၣ်နီတကဲဘၣ်, ကမၣ်မ့ၢ်အိၣ်န့ၣ် ဒ်သိးနဘၣ်လီၤဂ့ၤ, အအိၣ်လၢနသူၣ်နသးန့ၣ်, အန့ၣ်တၢ်ကမၣ်န့ၣ် တဂ့ၤနီတကဲဘၣ်, တၢ်ကမၣ်ဒီးတဂ့ၤဘၣ်လီၤ. ကမၣ်လၢသူၣ်လၢသးဒီး ဘၣ်ပျၢ်က့ၤတၢ်ကမၣ်ချ့ ကမၣ်လၢတၢ်ဃၢတၢ်ဃီမ့ၢ်ကျိၣ်မ့ၢ်စ့ဒီး ဘၣ်လီၤဂ့ၤချ့ချ့, န့ၣ်တဘၣ်အိၣ်ဒီးကမၣ်ဘၣ်, တၢ်ကမၣ်န့ၣ် တဂ့ၤနီတကဲ, အန့ၣ်မၤလၢသဘျ့ နဂၤကမ့ၢ်ကမၣ်တမုာ်, အန့ၣ် ဃီကးတကး လၢကတၢၢ်ခွံကးတကးဒီးန့ၣ် အဂၤလၢ တၢ် ပကစၢ်န့ၣ် တပျၢ်ကစၢ်ကမၣ်ဘၣ်, ပကစၢ်န့ၣ် ပတၢ်ကမၣ်အိၣ်မး, လဲၤခါလဲၣ်လၢ အဂၤ အဂ့ၤပျၢ် ခီပညီဘၣ်နီၢ်နီၢ်န့ၣ် အအိၣ်န့ၣ်မး, အဂၤ ကွၢ်လီၤကစၢ်တဘၣ်ဘၣ်န့ၣ် ယဲန့ၣ် ယတဂ့ၤဘၣ်ဒ်အံၤ, ယဲန့ၣ် ယတန့ၢ်မၤတၢ်ဒ်အံၤမံၤဒံးဘၣ် ပကိးလၢ ดูถูกตัวเอง န့ၣ် တဘၣ်ကွၢ်ဆံးလီၤနသးဘၣ်, မ့ၢ်ကွၢ်ဆံးလီၤနသး ဒီး အကဲတၢ်ကမၣ်ဒိၣ်လၢကစၢ်ဒီး ကစၢ်နကွၢ်ဆံးလီၤနကစၢ် ခီပညီ တဘၣ်သးတၢ်နီတမံၤဘၣ်န့ၣ်, အန့ၣ်တၢ်ကိးမံၤကိးကဲန့ၣ် ဟ့ၣ်လၢဘၣ်သူၣ်ဘၣ်သးကိးမံၤကိးကး, ခီပညီ ပှဲၤနၤန့ၣ် ပတကဲဘုတၢ်နီတမံၤဘၣ်, ပကစၢ်န့ၣ်လၢထီၣ်ပှဲၤထီၣ်လံ, ပမၤတမီၢ်အံၤ ပခုထီၣ်တမီၢ်အံၤ ပနံၣ်ပှဲၤလါပှဲၤဒီး ပတၢ်လၢအလီၤအုးလီၤစၢၤ ပတၢ်လၢတလၢထီၣ်ပှဲၤထီၣ်တနီတမံၤဧါ, ခီပညီ သူၣ်ကဖှဲသးကဖီမုၣ်, မုၣ်ကိးမံၤကိးကးပြါ, အန့ၣ်ဒီး အ အန့ၣ်ပတဲဒၣ် တၢ်လၢပဂ့ၤမၤဂ့ၤပြၤ လၢပသးသမူအိၣ်ဒံး, စၢၤလၢပကစးလီၤဖံး တၢ်ကိးမံၤကိးကၠးဟ့လၢ ပကိးစဘျ့ကိးမံၤကိးကၠးန့ၣ် အကဲတၢ်မုာ် တၢ်မုာ် လၢ တၢ်အံးထွဲကွၢ်ထွဲ, ခဲလၢာ်ခဲဆ့တဲဂ့ၤနၤအံၤန့ၣ် အကဲတၢ်အံးထွဲကွၢ်ထွဲလၢပကစၢ်အဂီၢ်, အံးထွဲကွၢ်လၢပဂံၢ်ပဘါအိၣ်ဒီးလၢတၢ်ပျီပူၤ လၢပสุขภาพလၢတၢ်ပျီပူၤက့ၤ, ဂံၢ်ဘါလၢ ဆူၣ်လၢသး လၢတၢ်အိၣ်မုာ်အိၣ်ခုၣ် ဒီးဝဲလၢပကစၢ်အဂီၢ်, ဃီဃီဒီး ပအိၣ်န့ၣ်လၢအိၣ်ပခိၣ်ပဃၢၤအဂီၢ် န့ၢ်ဘၣ်ဝဲကိးဂၤ လီၤဆီဒၣ်လၢပကစၢ်ဒၣ်ဝဲ, တၢ်အံးထွဲကွၢ်ထွဲ မုာ်လၢပကဃၢ အံးထွဲကွၢ်ထွဲပှၤ ဂ့ၤနီၣ်ဂ့ၤလၢပကစၢ်န့ၣ် တအိၣ်ဘၣ်, ဘၣ်ဘျီပဖံးတၢ်မၤတၢ်လၢန့ၣ်ကၠိန့ၣ်က့ ခုၣ်ထီၣ်ခုၣ်လီၤ အံးထွဲကွၢ်ထွဲပကဃၢ လၢထီၣ်ပှဲၤထီၣ်ခုၣ်ထီၣ်ခုၣ်လီၤ, မ့ၢ်ကူတၢၢ်ကူလံ လူၢ်တၢၢ်လူၢ်နီၣ်ခုၣ်ထီၣ်ခုၣ်လီၤ အလီၢ်သးပနီၣ်ကွၢ်ထွဲလၢပကစၢ်, ဟ့ၣ်လၢ အဂၤကွၢ်ထွဲလီၤပက့ၤပကစၢ်, အန့ၣ်တၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤ တၢ်စံၣ်ခီစံၣ်ညါဒိၣ်ဒိၣ်ဆံးဆံး လၢမုၢ်ဂီၤခီတၢ်တဂီၤညါအံၤ, နဆိကမိၣ်ကကဲဘျုးကဲဖှိၣ်ဝဲဒိၣ်ဒိၣ်ဆံးဆံးကန့ၣ်နီၤနီၤ နဂၤတမိၣ်တိဒိၣ်တိကၠိလၢတၢ်ဆၢကတီၢ်မုၢ်ဆါနံၤညါအံၤ တၢ်ဆၢကတီၢ်ဂ့ၤ 18 နာ်ထံ, 18 နာ်ထံ, ဒီးတိဒိၣ်တိကၠိလၢ เบอร์โทรศัพท์ 089 955 0219 089 955 0219 စ့ လၢတၢ်ဆၢကတီၢ်မုၢ်ဆါနံၤညါမုၢ်ဂီၤခီတဂၤညါအံၤ မၤသးဒ်လဲၣ် လၢအစံအထီ အစဲးတစဲး တၢ်ဖံးတၢ်မၤတၢ်ကၠိတၢ်လီၤ ကလံၤစိးဂီၤ ဒ်လဲၣ်ကလဲၣ်ဒီး တဲစကံၢ်တဲစကီး တိဒိၣ်တိကၠိ စ့ လၢတၢ်ဆၢကတီၢ်မုၢ်ဂီၤခီတဂီၤညါအံၤ โทรศัพท์ ပၢၢ်လံ ပၢၢ်လံ လၢเบอร์โทรศัพท์ 089 955 0219 မ့ၢ်အိၣ်ခီနီၤ လၢတၢ်ဆၢကတီၢ်နံၤညါအံၤ ဒီးပဘၣ်အံးထွဲကွၢ်ထွဲလီၤ ပကစၢ် ဒီးတၢ်အိၣ်တၢ်ဆိးစကံၢ်စကီး တီၢ်ခဲန့ၣ် ပှၤကညီန့ၣ် ဘၣ်ဘျီ ပကွၢ်မး ဘၣ်ဘျီ ပကွၢ်လၢတၢ်အိၣ်တၢ်ဆိးလၢတၢ်ပျီဝဲဘၣ် န့ၢ်ခံဘၣ်မၤ န့ၢ်ခံဘၣ်မၤ ဘၣ်ဘျီ စးပနီၣ် ပှၤလီၤဆွဲတကစၢ်က့ ပၢၢ်ဒီးစးလံနီၤ တူၢ်လီၤခီဆၢ နၢ်ဟူလံဘျီ အိၣ်ဘျီ ဂီၤဘီခိၣ်ခံဂၤ ဒီးတၢ်နံၤညါတၢ်အၢၣ်ဃီညါတၢ်စဲးဃ့လဲၣ်လီၤ တဲမး တၢ်နံၤညါကွၢ်အံၤ တၢ်စဲးဃ့လဲၣ်ဒီး မ်တမ့ၢ်နၤ နၤဒီး ဒ်လီၤနံၤညါအံၤ လၢဟါလီၤခီတၢ်အုၣ်ခံ ကကွၢ်မုၢ်ဂီၤခီဒ်သိးဆၣ်အိၣ်မးပူၤဖျုးပူၤဖျုးမးက့ ဆၣ်ထီၣ်က့ ဂီၤခီအလီၢ်မုၢ်နၤခီအလီၢ်ဟဲဟဲဝံၤအလီၢ်မုၢ်လီၤမးဒီး တဲမၤသးဒ်န့ၣ် အကလဲၤစူၤဒီးဖဲလဲၣ်တီၤလဲၣ်စံၣ်ညီၣ်ဘီ အကလဲၤတၢ်အုၣ်ခါန့ၣ် အလဲၤ အမ့ၢ်ဒိၣ်လဲၤတီၤလဲၤတိၢ်ဒိၣ်လီၤ အတၢ်ဘိးဘၣ်ထးဘၣ်ဒီး ကၢလီၤအသးတတီၤတီၤကန့ၣ်လီၤ မၤသးဒ်န့ၣ် ဒီးလၢပကဲဘၣ်ကညီန့ၣ် ပအိၣ်ပဆိးမိၣ်ဒ်တၢ်တဲတၢ်သိၣ်တၢ်သီမတုၤမတၤန့ၣ် ပသံကွံသံဖိးဒီးဒိၣ်ဒီး ပလိၣ်ပမံလိၣ်ကမၣ်ပညါပှၤလၢယအိၣ်မံကူသးဘျဲၣ် မ့ၢ်ကဒီးပတိၢ်ထံလီၤပသး အန့ၣ်ယၤ ဘၣ်ဘျီပန့ၣ်ကနၣ်တၢ် ပတိၢ်တၢ်န့ၣ် မံန့ၢ်ကၢ်ဝဲနၢ်ဟူတၢ်ဘၣ်ဘျီ ပဆိကမိၣ်လီၤက့ၤပကစၢ်အီၤ ဂ့ၤမၤမုာ် ဂ့ၤပြၤမုာ်ဒ်န့ၣ်ယၤန့ၣ် ပဆိကမိၣ်ဂ့ၤဒ်န့ၣ် တဖိတလံၤ ဘီဒုးကိးဂၤဒီးကူဘၣ်ကၢ်ခဲလၢာ်ခဲဆ့ ခဲလၢာ်ခဲဆ့န့ၣ် အအိၣ်လၢပသးဒၣ်ဝဲတခါန့ၣ် ပကစၢ်န့ၣ်လိၣ်ဒိၣ်ဒုး ပှၤ ဒ်သိးသးယၤ ယဂဲၤထုးဃီဒ်န့ၣ် ယမၤဒီးကဲမ့ၢ်က နတဲအီၤဒီးထံချီ ပအီၣ်နီၢ်မုၢ်ထံယၤဘၣ် မ့ၢ်တဂီၢ်ယၤဃီယၤ နီၢ်မုၢ်ထံဃီက့ မ့ၢ်ကတဲတဘၣ်မၤကံလဲၣ်ဘၣ် မ့မ့ၢ်ကံကံယၤ ကံလဲၣ်ဘၣ် ပှၤပတၢ်ထူၣ်ဒိၣ်ဒီး မၤဝဲမ့ၢ်ဘၣ်မ့ၢ်ဘၣ်န့ၣ်ဂ့ၤ တဘၣ်နီတမံၤ တဘၣ်တ့ၢ်လီၤဒီးအံသၣ်ရါလဲၣ်ဘၣ် ဂ့ၤလံ ဘၣ်ဂၤဒီးအီၣ်ဒီးအံသၣ်ရါရါန့ၣ် နဘၣ်က့လ့ၣ်အီၤ ပှၤညီလၢအီၣ်အံသၣ်ရါန့ၣ် အဂ့ၤတဘၣ်နီတမံၤ န့ၣ်ခါန့ၣ် နတိၢ်တၢ်တမံၤဂ့ၤတမံၤဂ့ၤ ပကနၣ်တၢ်သိၣ်တၢ်သီ မ့ၢ်တၢ်တခါလၢဘၣ်ဘျီဟဲတိၢ်လီၤဒ်သိးန့ၣ် ပဖီၣ်ပှၤဖိသးအိၣ်တဲဒ်တၢ်နၢ်တပီခီဖျိ ပဝဲမနၤခီဖျိညါ စ့ကီၢ်ကၢ် မ့ၢ် ဂ့ၤလံတၢ်ဘျုးနီၤ ဖါတံၢ်နီၤ တၢ်ဘျုးပၢၢ်ဒီးတစးဒ်လံ တၢ်ဘျုး သးဒူၣ် သးဒူၣ် ပမုၢ်သးဖှံအိၣ်ဆူၣ်အိၣ်ချ့ တူၢ်လိာ်ခီဆၢ ไหว้สา ဟါနဃိခီ เจริญพร นี่ปอหนานปอเซน บ้านนาแดง อำเภอนาน้อย จังหวัดน่านนะครับ โอ้โห จังหวัดน่าน พุ้นเนาะ โอ้ น่านเป็นไงพ่อง สภาพอากาศทางน่านเป็นยังไงพ่อง เดี๋ยวนี้ หนาวฮอดๆ ครับครูครับ หนาวแล้วเนาะ โอ้ หนาวแล้วครับ ฝนบ่ตกเนาะ โอ้ ฝนบ่ตกแล้วครับ แต่มันก็ครึ้มๆ นะ ครับ รู้สึกว่าครึ้มๆ ช่วงเนี้ย มันตกทางใต้มันนะครับเนาะ ทางใต้ ทางภาคกลาง ภาคตะวันออกพุ้นน่ะ ครับ แต่ว่าภาคเหนือเขาก็ มันเป็นตี้เป็นตี้ เพราะว่าตกเป็นตี้ๆ เหมือนกันเนาะ ช่วงนี้ก็เหมือนกันนะ ก็หน้าเกี่ยวข้าวทำนาเหมือนกันนะเนาะ ครับ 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 เขาจะให้ลงให้แล้วนะครับ ท่านครูครับ อ๋อ ก็ดีละ เดี๋ยวเกี่ยวอันผลัดกัน เขาเงี้ยไปแล้วละ นี่ละครับ บางตี้ก็แล้วก็สบายใจละเนาะ ครับ บางคนนี่บอกแล้ว แต่เนี่ย โอ้ ถ้าเมฆมาครึ้มมานี่ก็ โอ้ ครับ เป็นห่วง ดีละ อนุโมทนาเนอะ ครับ ติดตามและฟังเป็นประจำ สาธุ สาธุ รบกวนใจที่ได้คิดฮอดอยู่ นะครับ ดีละ ดีละ ขอบคุณจ้ะนัก ครับ อย่างนั้นน่าอยู่กันตลอดครับ ก็ติดตามกัน กำลังอกกำลังใจ ดีละ สาธุเนอะ กำลังใจท่านพระครู ขอบคุณดีไม่ครับ แม่อันเขาอันเสียง สาธุ เจริญพร ได้ฟังน้ำฟังธรรม ดีอกดีใจเขาก็ มีความคิดความอ่านดีครับ ดีละ สาธุ ขอบคุณจ้ะนักเนอะ สาธุ กำลังใจของท่านพระครู เจริญพร มันยาวๆ เป็นเรื่องโอ้ลมใจแก่ประสบการณ์ต่อไปนะครับ นี่ สาธุ ครับ တူၢ်လိာ်ခီဆၢ เอ้ย လီၤအိၣ်လီၤ လီၤ မီထံ မီထံ မီထံန့ၣ် တိၢ်ဟိကၠါ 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 မၤသး တၢ်ဂၢၢ်ထီၣ် မ့ၢ်မ့ၢ်လီၤ တၢ်ဂၢၢ်ထီၣ်လံ တၢ်ဂၢၢ်ထီၣ်လံ တၢ်ဂၢၢ်ယၤ တၢ်ဂၢၢ်ထီၣ်လံယဲ တၢ်ဂၢၢ်လံ တၢ်ဂၢၢ်ဒိၣ်ဆံးဒိၣ်ဆံး တဂၢၢ်ဒိၣ်ရၣ်လံယံဘၣ် လၢန့ၣ်တၢ်ဂၢၢ်ယၤ တၢ်ဂၢၢ်ထီၣ်န့ၣ် တၢ်အၢၣ်ထီၣ်န့ၣ် နံၤခံနံၤန့ၣ် တၢ်ဂၢၢ်ထီၣ် မူခိၣ် တစူၤယံဘၣ်နီၤ တစူၤလၢၤဘၣ် ခဲန့ၣ် တၢ်ဂၢၢ်ထီၣ် တၢ်တစူၤလၢၤဘၣ် တဲမၤန့ၣ်န့ၣ် မူခိၣ်ကလၢလီၤ ဆိကမိၣ်မူခိၣ်စူၤကီးတဂ့ၤ မ့ၢ်ကဒီးလၢကၠီၣ်တဲာ်လၢလၢ်ခီပၤန့ၣ် တဲမူခိၣ်စူၤ အကဲဖးယိၣ်န့ၣ် ဖးယိၣ်ဟဲနုာ် မ့ၢ်ကလၢဖးနုာ် ဘၣ်အိၣ်လၢကၠီၣ်တဲာ်ထးခီပၤန့ၣ် တပီကထိနီၣ်က့ၤဘၣ် ပီနီၣ်က့ၤ တၢ်ဂၢၢ်ဂၢၢ်ထီၣ်လံ ဂ့ၤလံ ပဟံၣ်ဖးနုာ် မူခိၣ်ကတိၤလီၤတထံၣ် အတဲဝဲဒ်န့ၣ် မ့ၢ်ကတအိၣ်ရၣ်လၢၤဘၣ် လၢထးဖးနုာ်တပအိၣ်ရၣ်လၢၤ တဘၣ်နီတမံၤ မ့ၢ်ကဒီး အကူဘုဖီၣ်ဘုထုထုန့ၣ် ထုထုလၢတၢ်ခဲအံၤလီၤ အတၢ်ကဝံၤတအိၣ်တနီၤလံက့ၤ ဒီးအိၣ်ဒ် ထိၣ်နၤကီၢ်စု ကီၢ်စု မ့ၢ်နကဲစီၤခါ မ့ၢ်နကဲအကၢ်နၤ ကဲစီၤခါညါ အိ ကဲစီၤခါ စီၤခါ အိၣ်လၢဃိခီၣ်ထံး နလိၣ်ဃီၣ်ထံးန့ၣ် နတဲလၢ မ့ၢ်အကၢ်တကနၣ်ဟူနဃိခီၣ်ထံး ဆိကမိၣ်လၢနနီၢ်ကၢ်န့ၣ် မ့ၢ်နကဲစီၤခါ မ့ၢ်နကဲအကၢ်နၤ ကဲစီၤခါညါ ကဲစီၤခါတလူပစးယၤ 20 30 လီၤ 20 ဘျဲၣ်လံ ကဲစီၤခါန့ၣ်န့ၣ် 22 နံၣ်လံ, 23 24 လံ 23 နံၣ်ဧါ. လၢနီၢ်ဖိစၢ်ဟဲအီၤန့ၣ်, လၢနီၢ်ဖိစၢ်လံ. ကဲสามเณรน้อยလၢปี 2532 လံ. လၢ မ့ၢ်တၢ်မီၢ်နၤဘၣ်ယီၤ, ဖးစံၣ်လံကၠီ, ကဲဘၣ်ကူဘၣ်လီၤ. န့ၣ်တၢ်ဘျုးကျါလီၤထံ, ပမုၢ်ဆါဖှံ, တဂ့ၤလံ, တၢ်ဘျုးနီၤ, ပၢၢ်ဒီးတစဲးဒီးလံ ပၢၢ်ဒီး, တၢ်ဘျုး တၢ်ဘျုး. ဖါတံၢ်လၢတိၢ်ဟီၣ်ကၠါနီၤ, အိၣ်ဒံးအံၤခါ, တူၢ်လီၤခီဆၢ, လီၤလဲၤပာ်လီၤ, ဟ့ၣ် န့ၣ်တရးစဲးဒ်, တူၢ်လီၤခီဆၢ, เจ้า ไหว้ ว้สาเจ้า อาจารย์เจ้า เจริญปอน เจ้า ฟังอยู่นะเจ้า ฟังอยู่เนาะ ที่ไหนก็โยม อัน หละปูน โทรจากหละปูนบ้านโฮ่ง อ๋อ หละปูนเนาะ หละปูนบ้านโฮ่งเนาะ บ้านโฮ่งเจ้า อ๋อ ดีละ ดีละ โอ้ ฟังอาจารย์มาอู้เดี๋ยวนี้ ฟังจนฮู้พ่องแล้วเนอะ การจำพูนะ ฟังไป ฟังไปก็ฮู้พ่องแล้วเนาะ ดีละ อาจารย์ ตอนบ้านพวกนี้ฝนมันจะตกแล้วก้ามเดี๋ยวนี้ มันครึ้มๆ นะ กลัวขนาดนี้ เขากลัวฝนตกนี่ อ๋อ เกี่ยวข้าวตีข้าวกันเนี่ย ชาวบ้านน่ะ จะเริ่มหนาวแล้วเนาะเดี๋ยวนี้ นั่นน่ะ เริ่มหนาวแล้ว เริ่ม ม่วงเนอะเดี๋ยวนี้นะ แม่นน่ะ วันแล้ว อาจารย์ได้ออกรายการแค่เมินแต่ อาทิตย์ที่แล้วออกอยู่ บางอาทิตย์ เพราะว่าวันเสาร์แค่ชั่วโมงเดียวเนาะ บางครั้งก็วันเสาร์ก็ติดนู่นติดนี่ก็บ่ได้ออกก็มีเนาะ มันหลายอย่าง ชัดเจนดีนะเจ้า ชัดเจนดีเนาะ ขอบคุณอนุโมทนาเนอะ เจ้า กำลังใจอาจารย์นะเจ้า อยู่ดีมีสุข เจ้า สาธุ สาธุ เจ้า สาธุ สาธุเจ้า ตบลือ เจ้า ตบลือ เจริญปอน ตุลาคอเชอ โอเลปาลอ พัตติ นางว่า นางว่า ลอ ลอ โน่นแหละตอลอ โน่นแหละตอแหล บ้านดง อ๋อ ปลอดู ลอ มาดีลอ စကဒီလီၤ ကူဝဲဖီၣ်ဝဲတဆှၢညါယကါ အန့ၣ်အိၣ်န့ၣ် အမၤဝဲဒၣ်ညီ, အမၤဝဲလၢလိၣ်, အမိၢ်ဝဲဒၣ်လၢလိၣ် အတဖီၣ်ဝဲယကီၢ်ပှၤဘၣ်. အန့ၣ်အိၣ်န့ၣ် ဘီဒၣ်ဝဲလီၤ. မၤတၢ်ဒ်န့ၣ် တၢ်ဘျုးလီၤလီၤ ဖါတံၢ်, တၢ်ဘျုး တၢ်ဘျုး ပမုၢ်စီဖုအိၣ်ဆူၣ်အိၣ်ချ့. တုၤလီၤခီဆၢ เจริญพร แม่ปูน้อย လၢฝางနုၤ แม่ปูน้อย เวียงป่าเป้า อ๋อ เวียงป่าเป้าน่ะ อ๋อ နကနၣ်ထီဘိယၤမုၢ်ဂၤ တွဲမုၢ်ဂၤ ယခဲပၢ်ဂိၢ်ထီၣ် တွဲမဟါမုၢ်ခိၣ်စူၤ ကနၣ်နၤဒီးစံၣ်ညါနီၤ ကနၣ်ဒီးစံၣ်ဧါ အီ แม่ปู အကိးညါလဲၣ် နစံၣ်မံၤဒ်လဲၣ် แม่ปูน้อย แม่ปูน้อยနီၤ အအိၣ်ဖဲ เวียงป่าเป้า အဘူးလၢစးဒီးအဂၤ ညါလဲၣ် ဟုမ့ၢ်ဒၢးန့ၣ်နီၤ အီ ဒ်န့ၣ်ဒၣ် ဂ့ၤလၢယထိတိဒိၣ်တိကၠိပှၤတနီၤဂၤ ပကစံၣ်ညါလီၤဂၤပစး ဂ့ၤလၢ แม่ปูน้อย န့ၣ် အစံၣ်ဖးဒိၣ်ယၤ 30 ဘျဲၣ်နီၤ အီ န့ၣ် ယတလဲၤဘၣ်နီတဘျီဘၣ် แม่ปูน้อย ခီ တၢ်ဘျုးကျါလီၤ တိဒိၣ်တိကၠိပှၤ တိဒိၣ်စံၣ်ညါ တၢ်ဆၢကတီၢ်မ့ၢ်အိၣ်လဲၤဟးဂီၤလၢခံဘျီနီၤ แม่ปูน้อย မ့ၢ်ယၤမ့ၢ်ထိစ့ တၢ်ဘျုးကျါလီၤ ယမုၢ်စၢဖှံအိၣ်ဆူၣ်အိၣ်ချ့ สาธุ အီ လၢแม่ปูน้อย แม่ปูน้อย ဒ်သိးတပီနၢ်ဟူဘၣ်လီၤ အဘူးလၢန့ၣ်ပၤနီၤ ပဘၣ်ပှၤကညီန့ၣ်ပၤ ခဲတၢ်ဒ်ညီနီၤ ဝ့ၢ်ပာ်ပီန့ၣ် ပှၤကညီဘျုးလၢ်စံးဘျုးလၢ်ဃီန့ၣ် ပှၤလၢပလဲၤ လဲၤဘၣ်လၢထဲအဂၤ ဟုမ့ၢ်ဒုးအီၤတစံးန့ၣ်ဂၤ